နီၢ်ဒိၣ်နတၢ်ဆူးတၢ်ဆါကဲသးန့ၣ်ပှဲၤန့ၣ်န့ၣ်, နတဲတကဲယၤ, 3 နံၣ်လံ, အခီၣ်ထံးန့ၣ်စးသး, အခီၣ်ထံးနီၢ်ဒိၣ်စးသးယဲလီၤလဲၣ်, ဘၣ်ကလံ, တလၢသးန့ၣ်ပှဲၤန့ၣ်လဲၣ်, 3 နံၣ်နီၤ, ခီၣ်တပၤစုတပၤ, ဘၣ်ထွဲယဲနီၤ, အံၤနီၤ မူတကိးနီၤ, သူၣ်မိၣ်သးမိၣ်ဒီးမူတကိးမၤစၢၤ, နီၢ်ဒိၣ်တဂၤဒ်မ့ၢ်ကိးကတုၤနီၤ, အဒံၣ်ဖိဒ်အိၣ်တမ့ၢ်, မ့ၢ်ဒံၣ်ဖိတကွၢ်ဘှီယဲဘၣ်, ဒံၣ်ဖိလၢန့ၣ်ထီၣ်ပုၢ်ထီၣ်ပှၢ်လီၤဖးလီၤ, အိၣ်တီၢ်ဝဲဒၣ်လၢအဝၤမးနီၤ. ကဲ နီၢ်ဒိၣ်ဝဲ နဝံအီၤပၠးနခီၣ်ဒီး ဒ်သိးဟးဃီကထံၣ်အီၤန့ၣ်, ဝံအီၤန့ၣ်, ဝံအီၤန့ၣ်, ဝံအီၤပၠူ, န့ၢ်ဘၣ်နီၤ, အတန့ၢ်ဘၣ် မူတကိးကလံၤ အကဲကလံၤနီၤ မူတကိးနီၤ, ကဲကလံၤလၢသးကညီၤဒိၣ်မးနီၤ, အဟံၣ်ဃီဝဲ တမူတကိးနကွၢ်လံ အတၢ်မုၢ်တနံၤကအီၣ်ကအီၣ်မနုၤ တယၤမးတဘၣ်နီၤ, အိၣ်ထံၣ်မူတကိးလၢအဝၤနီၤ, ကဲကၠီဒိၣ်, နတၢ် ဒီးကၠီဒိၣ် နတဲနမဲာ်ချံအဖျဲၣ်သးန့ၣ်ဆံးဧါ ပှဲၤလါလဲၣ်, တဲမ့ၢ်ဒိၣ်စဲးမး, န့ၣ်တနံၣ်လံ လၢပာ်, လၢပာ်န့ၣ်နံၣ်နီၤ, ဖဲတယီၤညါ တယီၤညါလီၤ, မ့ၢ်ဒၣ်ကၠီဒိၣ် မ့ၢ် တထံၣ်တၢ်ဆံးဆံး 3 နံၣ်မ့ၢ်, ကၠီဒိၣ် နမိၢ်တၢ်န့ၣ် တၢ်မၤစၢၤလၢနမူတကိးသဲး အိၣ်မံၤမံၤယါ, တဲ တသံတပာ်သဲး လိၣ်သံတပာ်ပှဲၤသဲးယါ, နလိၣ်မနုၤတဲ, လိၣ်သးမနုၤတဲ, မဲာ်ချံဂ့ၤနီၤ, ကၠီဒိၣ်မ့ၢ်ယါ, နပျ့ၢ်မ့ၢ်န့ၢ်န့ၣ် နကသးခုယါမ့ၢ်, သးခုနီၤ, နကွၢ်လၢကွၢ်မ့ၢ်ထံၣ် ကွၢ်မ့ၢ်ထံၣ်, ကွၢ်ယဲန့ၣ်, နမူတကိးနကွၢ်လံနီၤ ယတၢ်ကဒုးလါနီၤ နမူတကိးနီၤ, ကွၢ်နီၤ နမူတကိးနီၤ ကဒုးလါနီၤ, အတၢ်မ့ၢ်ကွၢ်သဲးမ့ၢ်ကန့ၢ်ယါ နမူတကိး, မ့ၢ်တၢ်မၤစၢၤမိၢ်ဒ်မၤယၤထံၣ်န့ၣ်နီၤ ဝံသးစူၤ, ထါသ့ၣ်အမၤထါဝဲစီယဲမူဒါလၢယၤနီၤ ယဃ့တၢ်ဝံသးစူၤ, လၢဝဲဒၣ်, သးကညီၤဒိၣ်မး, တအိၣ်ဝဲတတီလီၤဝဲ, လၢကၢ်နမဲာ်ချံထံၣ်ဘၣ်တၢ်ဘၣ်, ဒီးလၢအမါဒီး ဟးတကဲဘၣ်ကလံၤ, တမိၢ်ခံဂၤ မၤတဘၣ်နီတမံၤဘၣ်နီၤ, ဆါမ့ၢ်အိၣ်ဆါမ့ၢ်အီၣ်ဒီးဖဲ 20 30 က့ယိၤသဲးမၤသ့နီၤ တမူတကိးနီၤ မ့ၢ်လၢ သူၣ်အိၣ်သးအိၣ်မးနီၤ ဝဲအဟံၣ်ဒူၣ်မးလၢ, ဟံၣ်ဒူၣ်မးတအိၣ်ဘၣ်လၢ, အကပၤဒူၣ်မးတအိၣ်ဘၣ်, ယကလဲၤဒိကွၢ်သုလၢ အမ့ၤတပူၤမ့ၤတပၢၤနီၤ တမူတကိး, မ့ၢ်အီၣ်မ့ၤမနုၤလၢတၢ်အူဒီးတဲတဘၣ်ဘၣ်နီၤ, ကွၢ်ဒီးဝဲနီၤ ယဖိလၢခံ, ပသၢဂီၤပသၢဝါတကိး မ့ၤတပၢၤ တအိၣ်နီတမံၤဘၣ်အံၤ, နကုၢ်ထီၣ်ကွၢ်နီၤအံၤ, အိၣ်မ့ၤခီလီၤမ့ၤခါအံၤ မ့ၤချီ, မ့ၤချီချီယဲလၢတမူတကိးသကွၢ်ယဲန့ၣ်လီၤအီၣ်ယၤမ့ၢ်, ပှၤချီမ့ၤချီနီၤ, ဝဲလၢကပၤဒီးမူတကိး အကဲ ဆီဃံအီၤတဲဘၣ်ဘၣ်, လၢကပၤဒီး နံၣ်သိအု, နံၣ်သိသ့ၣ်ထဲအံၤ, အဖးခိၣ်ကွၢ်, ဖးကွၢ်ခိၣ်, သုကွၢ်မူတကိးလၢဆၢထၢၣ်ဘိန့ၣ် သုကွၢ်လၢဆၢထၢၣ်ဃူဆၢထၢၣ်ဃးဒီး မူတကိးသုကွၢ်လၢ, မူတကိးသုကွၢ်လၢ အိၣ်နီတမံၤမံၤဘၣ်နီၤ နီၢ်တူၢ်နီၢ်တၢၤနီၢ်ဆီၣ်သဲးနီၤ, တၢ်လၢအဝဲစးထီၣ်သးလၢ အမါဆိက့န့ၣ်ယါ, အဝၤမၤဝဲလၢ, လၢအဝၤတကဲလၢၤဘၣ်လီၤ, ဝၤမၤယဲနီၢ်ဝဲဝဲ, နကွၢ်လၢအထံဖိတမူတကိး, တမူတကိး, အဂီၤပာ်ဒိၣ်အံၤခီၣ်ကလီၤဖီလံ, ကွၢ်အံၤ, ကွၢ်အံၤ, လီၤခီမီၣ်နီတဘ့ၣ်ဘၣ်, ဝဲလီၤခီဃာ်မး လီၤခီမီၣ်နီတဘ့ၣ်မူတကိး ကညီ ကညီမၤယၤကညီနီၤ, သူၣ်မ့ၢ်အိၣ်သးမ့ၢ်အိၣ်ဒီးမၤယၤသ့သ့နီၤ, တၢ်အီၣ်တၢ်အီသးဒီးအီၣ်ဝဲခံဂၤအဂီၢ်နီၤ, ဝဲ, ထံနီၣ်ဘျၢသဲးမးဒိၣ်ဘၣ်, ယနဲၣ်ပျးလၢကစၢ်ဝီနီၤ, လၢနကွၢ်ကစၢ်ဘ့ၣ်ဒီးခီၣ်ဃဲဃဲဝဲ, အအိၣ်ဝဲဟးဝဲကဲလဲၣ်, လၢညါဟဲညါအဘီၣ်လီၤ, အဘီၣ်မး, တနီၤဒိၣ်အဘီၣ်မး, တမ့ၢ်ယကိးနီၢ်, ညီနုၢ်ယကိးနီၢ်မး, ညီနုၢ်ယကိးနီၢ်လီၤ, ယကိးနီၢ်နီၤ, တကိးမုၣ်ကိး, တညါပှၤတၢ်လီၢ်န့ၣ်ဝဲအိၣ်ဃံဝဲန့ၣ်, ကဲမ့ၢ်ဆီဃဲၤသံအီၣ်ဆၣ်အီၤက့ၤန့ၣ်, လၢဝၤဒၣ်ကွၢ်အံၤ, မ့ၢ်တၢ်ချံထံၣ်ယၤ ယကလဲၤမၤမ့ၢ်လၢ, တမ့ၢ်တနၤယကလဲၤဝံဝီအမဲာ်ညါနီၤအံၤ, တဒိၣ်နထံၣ်ဧါ, နထံၣ်ဧါဒီး, ထံၣ်ဘၣ် နကတဲထံၣ်ဘၣ်, မုၣ်ကီးနီၤ, သုမ့ၢ်အိၣ်သးမိၢ်လၢမုၢ်ကီးသးမၤစၢၤ, တကဲတမှဲၤ, ကွၢ်လၢသုတအိၣ်လီၤမးနီၤ, ကဲပှၤညါအံၤ, တၢ်ဖှီၣ်တၢ်နးလီၤဘၣ်အမျိုးမျိုးနီၤ, တနံၤညါအံၤ, ယကစးတနံၤညါနီၤ, ကဒိၣ်နဆ့ကၤထဲဝံၤစၢၤတကလးမးလဲၣ်, နလဲၤန့ၣ်ဖဲလဲၣ်ကဒိၣ်, ဟ့ၣ်နၤမုၢ်န့ၣ်, နသးခုယၤ, မ့ၢ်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 , အဝဲသးခုမးနီၤ, မုၢ်ကီးနီၤ, အဝဲန့ၣ်ဝဲ, ယနာ်က့ ယမ့ၢ်တၢ်အိၣ်တၢ်ယတမ့ၢ်ဘၣ်မး မၤစၢၤသးဒီပုၢ်ဒီဝဲၢ်မး ယန့ၣ်, နဒိၣ်န့ၣ်, နန့ၢ်အီၤယဘၣ်ယၤ, နသးခုယၤ, နဒုးနဲၣ်ဝဲပှၤညီထဲနီၤဒီး, အကဲဆံညါနီၤဒီး နတဲယၤဒၣ်, နဒုးနဲၣ်နီၤဒီး, အီလၢနီၤ န့ၢ်တကလးနီၤ, မ့ၢ်မ့ၢ်မ့ၢ်, ကဲလၢမုၢ်ကီးနီၤ, တၢ်သူၣ်အိၣ်သးအိၣ်မ့ၢ်အိၣ်မၤစၢၤဒီး, ဆၢတၢ်နံၤနီၤ, ဆၢတၢ်ကီသုကွၢ်လီၤသးကညီၤပှၤဝဲ, တဝဲတအိၣ်လၢကီၢ်ချၢသးန့ၣ်ဝဲ, အတဲလၢဝဲအဖုဒါခိၣ်ဝဲ, ကွၢ်စးထံၣ်အီၤ, စးမူဒါတၢ်အီၣ်တအိၣ်နာ်က့ၤ စးမူဒါအိၣ်သ့ဒံး, ထံၣ်အီၤဝဲလီၤ, လၢဖၢကထၢလီၤလီၤသးကညီၤနီၤ, ဘၣ်ဘၣ်, ကဲနီၤ အိၣ်ဆူၣ်အိၣ်ချ့.